တၢ်တဲလၢကတဲတဂီၤညါအံၤဒ်န့ၣ် တဲထွဲတၢ်လၢအရ့ဒိၣ်န့ၣ် update မ့ၢ်နီၤ, Israel အတၢ်ကွၢ်ဆၢၣ်မဲာ်ခဲခဲအံၤ, Israel ခဲခဲအံၤဒုး ပမ့ၢ်တဲဒ်လဲၣ် ဖဲမုၢ်လွံၢ်နံၤ yesterday မ့ၢ်နီၤ မဟါကၢန့ၣ် အဝဲဒၣ်န့ၣ် ပမ့ၢ်တဲဒ်လဲၣ် ဖဲဂီၤခီမုၢ်နၤခီန့ၣ်မ့ၢ်နီၤ, အံၣ်စရ့လးအိၣ်ဒီး တၢ်ရဲၣ်တၢ်ကျဲၤလၢ ဟီၣ်ခိၣ်ဖျၢၣ် တၢ်လဲၤနုာ်လီၤလၢ Gaza မ့ၢ်နီၤ, ဒီးထဲကါသ့ၣ်တဖၣ်ညါ, ဒီးလဲၤခးလဲၤဟံးန့ၢ်ဝဲဒၣ် Hamas သ့ၣ်တဖၣ် တၢ်လီၢ်တၢ်ကျဲဒီးခးလီၤပှီၢ်တၢ်သ့ၣ်တဖၣ်ညါ, အါထီၣ်ရုၢ်ရုၢ်လီၤ. အဝဲန့ၣ်တၢ်ကဲအသးမ့ၢ်နီၤ, အလဲၤနုာ်ဝဲတစိၢ်ဖိဒီးဟဲက့ၤထီၣ်လီၤနီၤ, တလဲၤနုာ်ဝဲယံာ်ယံာ်ဘၣ်, လဲၤက့ၤကၢ်ကွၢ်ဝဲမ့ၢ်နီၤ. နာ်က့န့ၣ် အံၣ်စရ့လးတၢ်တိာ်လၢကလဲၤနုာ်လီၤက့ၤဝဲလၢအသီတဘျီန့ၣ်အိၣ်ဒံးလီၤ. နာ်က့ကနုာ်လီၤဝဲဆံခါဒီးဒုးတသ့ၣ်ညါဘၣ်. အန့ၣ် ground force မ့ၢ်နီၤ, သုးလၢသုးဟီၣ်ခိၣ်ဖျၢၣ်သ့ၣ်တဖၣ်ညါန့ၣ် ကလဲၤနုာ်လီၤအံၣ်စရ့လးအဂီၢ်န့ၣ်, ကဲ, ကွၢ်ကဒါက့ၤလၢ အံၣ်စရ့လး တၢ်ဘၣ်ဒိဘၣ်ထံးမး, ပှၤသံဒုးအဂၤန့ၣ် 8000 နီၤ, ဆူအဖီခိၣ်လံ, ခံခီန့ၣ်, ခံခီလီၢ်လီၢ်န့ၣ်, Palestine မ့ၢ်ဂ့ၤ, အံၣ်စရ့လးမ့ၢ်ဂ့ၤ, ခံခီလီၢ်လီၢ်န့ၣ် ပှၤဘၣ်ဒိအနီၣ်ဂံၢ်န့ၣ် တလၢဝဲဒၣ် 8000 လံ. အဝဲန့ၣ်တပာ်ဖှိၣ်ဒီး ပှၤလၢအသံဒီးဃိထံသးတဘၣ်ဘၣ်ကရၢန့ၣ်ဒံး, ကအိၣ်ဒီဒူၣ်ဒံး ဆိကမိၣ်ထဲဃိထံသးဘၣ်န့ၣ် 8000, wow, စးထီၣ်ဖဲ 17 သီ, ခဲခဲဝံၤသီလၢ အသီ 20 ဘျဲၣ်မ့ၢ်နီၤ, 24, 25, တနွံခံနွံမ့ၢ်နီၤ, ခံနွံတီၢ်ပူၤန့ၣ် ပှၤသံလၢကထိဒံး ပှၤပှၤဒီးဝဲ, တမ့ၢ်ခံဂၤဘၣ်နီၤ, ဒ်သိးဒီးပှၤခးသံသးမဟါကခံဂၤန့ၣ်မးန့ၣ် ပှၤကညီဖိသ့ၣ်ငဲငါလီၤသးပၢပၢ, အဝဲန့ၣ် 8000, 8000 is like a lot of people, man. သုလဲၤဘါယွၤသရိာ်န့ၣ် ပှၤအိၣ်ဝဲဒၣ် ဂၤ 50, 100 န့ၣ် နကွၢ်ဖးအါညါမ့ၢ်နီၤ, 50 လၢဝဲန့ၣ် 100 မးတအိၣ် ဆိကမိၣ် 100 မ့ၢ်အိၣ်, ဆိကမိၣ် 1000, ဝံၤန့ၣ် 8000 န့ၣ် that's pack of people, man, မ့ၢ်နီၤ. အဃိန့ၣ် အဝဲန့ၣ်ပှၤသံ ခံခီယၢ်ဘး နာ်သက့ဒီး ခီဖျိလၢအသုဝဲန့ၣ်အိၣ်ဒီးတၢ်စုကဝဲၤသ့ၣ်တဖၣ်ညါလၢအအၢမ့ၢ်နီၤ, ကျိဖးဒိၣ် YouTube သ့ၣ်တဖၣ်ညါလၢခးလိာ်သး, တၢ်သူၣ်ထီၣ်ဒီတဖျၢၣ်ညါလီၤပှီၢ်, ကါဒီတခိၣ်ညါန့ၣ်လီၤတဘှံး, အဃိန့ၣ် ပတီၢ်ထဲထဲညါအဃိန့ၣ် တၢ်ဘၣ်ဒိဒီးဆူၣ်, တၢ်သးဟ့ဒီးဆူၣ်, တၢ်မၤအၢလိာ်သးဒီးဆူၣ်, တၢ်ခဲလၢာ်ခဲဆ့န့ၣ်ဆူၣ်လီၤ. ဒိၣ်ဒိၣ်ဒီး လီၤဘီလီၤမုၢ်ဝဲမ့ၢ်န့ၣ် ဆူၣ်ဝဲန့ၣ် လီၤဘီလီၤမုၢ်, ပှၤဘၣ်ဒိဒ်န့ၣ်လၢအကလးမ့ၢ်နီၤ, အကလးန့ၣ် ယပာ်လီၤလၢလံ, ထဲ ကိးလီၤက့ၤ အဝဲ လၢကလး, so ပှၤဖးန့ၢ်ယၤ, အဝဲန့ၣ် အံၣ်စရ့လးတၢ်ကဲထီၣ်သး, ဒီးခါဆူညါပကခိးကွၢ်မ့ၢ်နီၤ, အံၣ်စရ့လးဟီန့ၣ်မ့ၢ်ဝဲဒၣ်ပှၤ Jewish အကီၢ်, အဃိန့ၣ် အိၣ်ဒၣ်အံၣ်စရ့လး ဖဲဒၣ်တၢ်ကဝီၤကျိၤန့ၣ်တတီၤလီၤ, အံၣ်စရ့လးဝဲန့ၣ် အထံကီၢ်တစဲးဖိဝဲန့ၣ်, အိၣ်ဒီး ပှၤလၢဆီၣ်ထွဲအလီၢ်ခံဒီး ပှၤလၢတိစၢၤမၤစၢၤန့ၣ် အိၣ်ဒၣ်အမဲရကၤ, ဒီး England ဒီး France ဒီး Germany န့ၣ် Europe အထံကီၢ်မ့ၢ်နီၤ, အါတက့ၢ်န့ၣ် Europe ထံကီၢ်, ဘၣ်ဆၣ်သနာ်က့န့ၣ် Turkey အထံကီၢ်တဘ့ၣ်လီၤ တဆီၣ်ထွဲဝဲဒၣ် အံၣ်စရ့လးဘၣ်, မ့တမ့ၢ်ဆီၣ်ထွဲလၢ Muslim အထံအကီၢ်, ဆီၣ်ထွဲဝဲဒၣ် Palestine Hamas သ့ၣ်, ကဲထံကီၢ်လၢအံၣ်စရ့လး ဘၣ်ထီဒါဝဲန့ၣ်မ့ၢ်နီၤ, အါတက့ၢ်န့ၣ်ကဲ Muslim အထံအကီၢ်မ့ၢ်နီၤ, ပတဲလၢပှၤကညီကိညါစဲးဖိ, ပမ့ၢ်တဲ Muslim, Muslim မ့ၢ်နၢ်ဟူန့ၣ် အဝဲသးဒိၣ်သးထီၣ်ကုၢ်ပှၤကရၢန့ၣ်နီၤ, ကဲဆၣ်တၢ်ပၠးဟဲမၤလၢပှဲၤအံၤ, ပှၤဝဲန့ၣ် မ့ၢ်နၢ်ပၢၢ်နကျိာ်န့ၣ်, တဟ့ၣ်တၢ်ဆူၣ်ဘၣ်မ့ၢ် မ့ၢ်တဲန့ၣ် ကဘၣ်နုၤတမံၤလီၤ, အၢကၢ, အဃိန့ၣ် ပတဲလၢပှၤကညီကျိာ် ယနၢ်ဒီးပှၤကညီအကျါန့ၣ် Muslim တအိၣ်အါဘၣ်နီၤ, မ့ၢ်အိၣ်အါန့ၣ်ဘၣ်နီတမံၤဘၣ်. အဃိန့ၣ် Muslim အထံအကီၢ်န့ၣ် ဒ်သိးဒီး Palestine မ့ၢ်နီၤ, Palestine အဝဲန့ၣ်ဒုးအါတက့ၢ် မ့ၢ် Gaza ပှၤသ့ၣ်တဖၣ်ယါန့ၣ် Hamas န့ၣ် ပှၤသ့ၣ်တဖၣ်ယါန့ၣ်လီၤ. ဝံၤတဲဒီး Lebanon လၢအကီၢ်ဖီခိၣ်န့ၣ် Syria မ့ၢ်နီၤ, Iraq, Iran, Pakistan မ့ၢ်နီၤ, Jordan, Yemen, Yemen မ့ၢ်နီၤ, Egypt ပှၤသ့ၣ်တဖၣ်ယါန့ၣ် မ့ၢ်တဲလဲၣ် Iraq, Iran ကန့ၣ် ကီၢ်ကဝီၤသ့ၣ်တဖၣ်ညါန့ၣ် အကဲဝဲဒၣ် မူစလ့ၣ်အထံအကီၢ်ခဲလၢာ်ခဲဆ့လီၤ. ပှၤခရံာ်ဖိမးအိၣ်တသ့ဘၣ် မ့ၢ်တဲလၢလၢာ်န့ၣ်မ့ၢ်နီၤ ဘၣ်အိၣ်ခူသူၣ်ခူသ့လီၤ. ပမ့ၢ်သ့ၣ်ညါနကဲလၢပှၤခရံာ်ဖိန့ၣ် ပှၤကဒိးသံနၤဒံးမ့ၢ်နီၤ. နတၢ်ခွဲးတၢ်ယာ်တၢ်သဘျ့တအိၣ်ဒ်သိးဒီးပှၤမူစလ့ၣ်န့ၣ် ဒီးအဒုၣ်အဒါလၢအဒိၣ်ကတၢၢ်န့ၣ် မ့ၢ်အံၣ်စရ့လးဖိ, အံၣ်စရ့လးကီၢ်ဖိဆံးဆံးဖိလၢအိၣ်ဝဲအကျါန့ၣ် မ့ၢ်ထိၣ်သတြီၤဒီးထံကီၢ်န့ၣ်မ့ၢ်နီၤ. မူစလ့ၣ်အထံကီၢ်မ့ၢ်ထဲသိးယစုလၢ်ဝံၤန့ၣ်မ့ၢ်နီၤ, အံၣ်စရ့လးအထံကီၢ်ထဲသိးယစုမ့ၢ်အလ့ၣ်ဝံၤလီၤ. ထဲသိးယစုမုၢ်ဆါအမ့ၢ်လီၤမ့ၢ်နီၤ. အသုအထံကီၢ်န့ၣ် လဲၤထဲသိးယစုလၢ်ဝံၤန့ၣ်, ဒီးအံၣ်စရ့လးထံကီၢ်န့ၣ် ထဲသိးယစုမ့ၢ်ဝံၤလီၤန့ၣ် တစံးနၤဝဲဒံးဘၣ်, မၤတဘၣ်ဘၣ်. အဲၣ်ဒိးမၤဟးဂီၤအံၣ်စရ့လးတဘ့ၣ်န့ၣ် မၤဟီ. ကဲ, အဃိန့ၣ် အံၣ်စရ့လးဒီးဆိၣ်ဂ့ၤလီၤ. အမဲရကၤ အမဲရကၤန့ၣ် support အဝဲမ့ၢ် ဆီၣ်ထွဲအလီၢ်ခံ, ဒီး Europe ထံကီၢ်တနီၤ, ဒီးပှၤခရံာ်ဖိထံကီၢ်, အဃိန့ၣ် ကဲတၢ်ဆိၣ်ဂ့ၤဆိၣ်ဝါလီၤ. မ့ၢ်နီၤ, ပနာ်သပှၢ်လၢတၢ်ခဲလၢာ်ခဲဆ့န့ၣ် မ့ၢ်ကစၢ်တၢ်ကတဲာ်ကတီၤလီၤနီၤ. အံၣ်စရ့လးအိၣ်ဖဲန့ၣ်ဒီး အမဲရကၤမ့ၢ်တအိၣ်ဘၣ် Europe မ့ၢ်တအိၣ်ဘၣ်ဒီး ယဆိကမိၣ်ခဲခဲအံၤဒ်န့ၣ်ဒီး လီၤပှီၢ်လၢာ်လံ လီၤမၢ်လၢာ်လံမ့ၢ်နီၤ. ပမ့ၢ်တဲလၢလံာ်စီဆှံအပူၤန့ၣ် အပူၤကွံာ်န့ၣ် အံၣ်စရ့လးန့ၣ် အဒုၣ်အဒါန့ၣ်ဂုာ်ကျဲးစၢးမၤဟးဂီၤ မၤလီၤမၢ်အီၤ ဆီၣ်ဖျိးရ့ ဆီၣ်လီၤကွံာ်ဆူပီၣ်လဲၣ်ပူၤန့ၣ် မၤဝဲတန့ၢ်ဘၣ်ဒီးတန့ၢ်ဘၣ်ဒီး တုၤမုၢ်ဆါတနံၤညါလီၤမ့ၢ်နီၤ. လၢအမၤန့ၢ်ဝဲဒုးအိၣ်မ့ၢ်နီၤ, မၤဝဲန့ၢ်တဘျီဘျီဒီး လၢခံဒီး အံၣ်စရ့လးက့ၤဒိးန့ၢ်ယဲ, နဟးဒီးနဟးဒီး ဂ့ၤငါလၢ်သးယဲန့ၣ် အန့ၣ်အံၣ်စရ့လးမ့ၢ်နီၤ, ကိးခီဂီၤတၢ်အိၣ်သးမ့ၢ်နီၤ, ခဲခဲအံၤန့ၣ် အမဲရကၤန့ၣ် လဲၤဆီလီၤဝဲဒၣ် အချံကဘီလၢ nuclear radius သ့ၣ်တဖၣ်ညါန့ၣ်မ့ၢ်နီၤ, လၢကဖီၣ်ဝဲဒၣ် G2 သ့ၣ်တဖၣ်ညါန့ၣ် radar သ့ၣ်တဖၣ်ညါန့ၣ် ဝံၤဒီး လဲၤဆီလီၤဖဲ Middle East အိၣ် ဒီးလၢပီၣ်လဲၣ် Mediterranean မ့ၢ်နီၤ အိၣ် အခဲလၢာ်ခဲဆ့န့ၣ် ယဆိကမိၣ် အသီ 10 အသီပူၤန့ၣ်မ့ၢ် တဲဝဲန့ၣ်မ့ၢ် က ready set up မ့ၢ်နီၤ, အဃိန့ၣ် အပီဒိၣ်တုန့ၣ် အမဲရကၤန့ၣ် မ့ၢ်အံၣ်စရ့လးအိၣ်စီၤလီၤ အိၣ်ခိးလီၤ တဘၣ်လဲၤနုာ်လၢ Gaza တဂ့ၤ, သုးပျီပူၤန့ၣ်မ့ၢ်နီၤ, ဘၣ်မနုၤဃိလဲၣ် သုးမ့ၢ်နုာ်လီၤန့ၣ် အဝဲန့ၣ် အဝဲနဃိထံဒီးကဘၣ်လီၤတံၢ်လီၤဆဲးအါတစဲးဖိမ့ၢ်နီၤ, ပှၤအိၣ်လၢတၢ်ကဆိးကတ့အီၤ ပှၤအိၣ်ဖဲလဲၣ်ဖဲလဲၣ်မ့ၢ်နီၤ, ဒုၣ်ဒါတၢ်လီၢ်ဖဲလဲၣ်န့ၣ် နစ့ပျီခဲလၢာ်, နမ့ၢ်ခးအိၣ်ဒီး computer ကွၢ်ဒီး G2 ဝဲန့ၣ်အိၣ်ဒီး နခးလီၤပှီၢ်ဒီးတၢ်သူၣ်ထီၣ်လီၤမ့ၢ်နီၤ, နတထံၣ်ပှၤကညီတၢ်အိၣ်သးဘၣ် အိၣ်ဖဲလဲၣ်အိၣ်ဖဲလဲၣ် ခူသူၣ်ဖဲလဲၣ်န့ၣ် အဃိန့ၣ် ကဘၣ်ပျၢ်လီၤပှၤကညီ, ကဘၣ်ကျဲဒါစ့, နာ်က့န့ၣ် အမဲရကၤတဲအိၣ်ခိးဒံး ဘၣ်ဃိနမ့ၢ်နုာ်လီၤန့ၣ် တၢ်ဘၣ်ဒိဘၣ်ထံးန့ၣ် ကဒိၣ်ကဆူၣ်ဝဲ အဃိန့ၣ် hold on, wait, wait, နာ်က့န့ၣ် အခဲအံၤအသုလဲၤနုာ်လီၤ ကၠၢ်ကၠၢ်ကွဲးတဘျီလံမ့ၢ်နီၤ, ထဲမုၢ်နံၤဂီၤခီန့ၣ် ဒီး ဟဲက့ၤထီၣ်ကဒါက့ၤလီၤ. နာ်က့အတၢ်တိာ်လၢကလဲၤနုာ်ဝဲဒံး နာ်က့ဆံးခါလဲၣ်ဒုးတတဲဝဲဒံးဘၣ် အိၣ်ခိးကနၣ်ကွၢ်သ့နီၤ, ပှၤကသံအါဒီး ခီတခါန့ၣ် ပှၤသံဝဲဒၣ်ဖဲ 7 အတီၢ်ပူၤန့ၣ် 3000 ဘျဲၣ် 27 ဘျဲၣ်ဒ်န့ၣ် ခံကးလံမ့ၢ်နီၤ, ကဲ 8000 ဘျဲၣ်လံမ့ၢ် အါန့ၢ် 8000 လံ, တပာ်ဃုာ်ဒီးပှၤလၢ ဃိဃုတဘၣ်ဒံးဘၣ်ဒီးမ့ၢ် လီၤဘူၣ်လီၤဘျၢၣ်လၢတၢ်ကဆိးတၢ်ကတ့န့ၣ် အိၣ်ဒံးဒီဒူၣ်လီၤမ့ၢ် မ့ၢ်တဲန့ၣ် 8000 ဖးအါညါ, ပှၤဘၣ်ဒိလၢအကလး, အဃိန့ၣ်ဒီး အိၣ်ခိးကွၢ် 27 အတီၢ်ပူၤန့ၣ် အါဒီးခံကးလံ, 37 အတီၢ်ပူၤန့ၣ် ကခံကး သၢကး လွံၢ်ကး ပကခိးကနၣ်ကွၢ်သကိးမ့ၢ်နီၤ, တၢ်ဒုးန့ၣ်ကအၢဒီးကဆူၣ်ဒီး ဒီးထံကီၢ်အဂုၤအဂၤသ့ၣ်တဖၣ်ညါန့ၣ် ခဲခဲအံၤန့ၣ် တရူးနာ်က့မ့ၢ်နီၤ, ထီၣ်သ့ၣ်ဒါဟ့ၣ်လီၤတၢ်သိၣ်လိ ကတဲာ်ကတီၤတၢ်ဒုးတၢ်ယၤ ကျိအချံပှၤသးဆှၢလီၤဆီဒီးတီလီၤလၢာ်လံ, ဟီၣ်ခိၣ်တၢ်ဒုးသၢဘျီဘျီ ကိးကဲထီၣ်သးဒုး အိၣ်ခိးကွၢ်သ့မ့ၢ်နီၤ, အဝဲန့ၣ် မ့ၢ်ဝဲဒၣ် Middle East အတၢ်ကွၢ်ဆၢၣ်မဲာ် ပဆၢ ပမၤတဘၣ်နီတမံၤ ထဲလၢပဆၢဂ့ၤဆၢဝါဒီး ပဆၢမုၢ်လၢ်လၢတၢ်ခဲလၢာ်ခဲဆ့ကဘၣ်လီၤဘၣ်စး, ဒီးပမ့ၢ်တဲန့ၣ် တၢ်ခဲလၢာ်ခဲဆ့အိၣ်လၢကစၢ်ယွၤစုပူၤလီၤ. မ့ၢ်ဘၣ်ဒုးလိာ်သးတုၤဒၣ်လဲာ်လၢဟီၣ်ခိၣ်ဒီဘ့ၣ်ညါကလီၤပှီၢ်ဒုး ဘၣ်သ့ၣ်ကစၢ်ခရံာ်ကဟဲက့ၤကသ့မ့ၢ်နီၤ.